နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤ, ဒီပုၢ်ဝဲၢ်သ့ၣ်ယိၣ်ဒီးတၢ်ကစီၣ်တထီလၢကဆီဘၣ်တခါ, ယဟံးန့ၢ်ဝဲဒၣ်လၢ ข่าวสดออนไลน์ အဝဲကွဲးလီၤတၢ်ကစီၣ်တခါအံၤန့ၣ် အခိၣ်တီတဲဝဲဒၣ်လၢ เฉพาะกิจรัฐธรรมนูญ จับ 44 ต่างชาติหนีเข้าไทย จากเศรษฐกิจพิเศษจีนฝั่งเมียนมา အဝဲန့ၣ်မ့ၢ်တၢ်ကစီၣ်အခိၣ်တီတဲဝဲဒၣ်လၢယိၤသုး เฉพาะกิจรัฐธรรมนูญ ဖီၣ်ဝဲဒၣ် ပှၤကၠါဖၠး ပှၤကလုာ်ဂၤခဲလၢာ် 44 ဂၤ အအိၣ် ဟဲခီဃီၤဝဲဒၣ်လၢယိၤကီၢ် တဲဝဲဒၣ်တၢ်လီၢ်လၢအသုဝဲအိၣ်န့ၣ်ဒီး အိၣ်ဝဲဒၣ်လၢ ကညီကီၢ်တကပၤ လၢအဝဲကိးဝဲဒၣ် ห้วยแล้ง ဖဲန့ၣ်န့ၣ် ကဲယိၤသဝီ လၢကညီကီၢ်တကပၤန့ၣ်လီၤ. တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲ 29 11 2025 ဖဲတကၠိဖိအံၤလီၤ. ဖဲမုၢ်က 7 နၣ်ရံၣ်ဟါခီလီၤ. မုၢ်နၤခီ 7 နၣ်ရံၣ် 42 မံးနံး, ခဲခါအံၤခီန့ၣ်ဒီး 7 နၣ်ရံၣ် 51 မံးနံး, ဖဲစှၤမံးနံးအတီၢ်ပူၤအံၤလီၤ. အဝဲကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲ 29 11 2025 ယိၤသုးဖးကံၣ် ပကိးလၢ เฉพาะกิจรัฐธรรมนูญ ပာ်ဖှိၣ်ထီၣ်လိာ်အသးဒီး ပှၤဘၣ်မူဘၣ်ဒါတဒူၣ်ခံဒူၣ်ညါ အသုဝဲဟးဆှၣ်ဝဲဒၣ်တၢ် လၢတၢ်လီၢ်န့ၣ် ကိးဝဲဒၣ် บ้านห้วยหมี တၢ်တခါန့ၣ် မ့ၢ်ပှၤကညီကိးဝဲယတိၢ်တန့ၢ်လၢၤဘၣ်. ตำบลมหาวัน อำเภอแม่สอด ဖဲန့ၣ်န့ၣ်ဒီး တဲဝဲဒၣ်လၢအသုဝဲသ့ၣ်တဖၣ်န့ၣ် ဖဲဟးဆှၣ်တၢ်ခါန့ၣ်ဒီး ထံၣ်ဘၣ်ဝဲဒၣ် ပှၤလၢတမ့ၢ်ပှၤယိၤကီၢ်ဘၣ်သ့ၣ်တဖၣ်ခဲလၢာ် 44 ဂၤန့ၣ်လီၤ. တၢ်ကစီၣ်န့ၣ် တဲဝဲဒၣ်ပှၤ 44 ဂၤန့ၣ် ပၣ်ဝဲဒၣ် အဟဲဝဲဒၣ်လၢကီၢ်ခဲလၢာ်န့ၣ် လွံၢ်ဘ့ၣ်, တိခိၣ်တဘ့ၣ်တရူးန့ၣ် ပှၤနီၣ်ဂံၢ်ပၣ်ဝဲဒၣ်ခဲလၢာ်န့ၣ် 41 ဂၤ, အပိာ်ခွါအဂၤ 40 အပိာ်မုၣ်တဂၤ, ဝံၤဘျီန့ၣ်ဒီးကီၢ်ခံဘ့ၣ်တဘ့ၣ်န့ၣ် အ့သံအိုပံယၤ တဂၤ အကဲဝဲဒၣ်အပိာ်ခွါ, ကီၢ်သၢဘ့ၣ်တဘ့ၣ်န့ၣ် Nigeria တဂၤ ကဲစ့ၢ်ကီးဝဲဒၣ်ပိာ်ခွါ ဒီးအကတၢၢ် ကီၢ်လွံၢ်ဘ့ၣ်တဘ့ၣ်န့ၣ် Malaysia တဂၤလီၤ. ဒီးအပိာ်ခွါစ့ၢ်ကီးန့ၣ်လီၤ. ခဲလၢာ်န့ၣ်ဒီး 44 ဂၤ ဒ်သိးဒီးတၢ်ကစီၣ်ပာ်ဖျါဝဲဒၣ်အသိးန့ၣ်လီၤ. 44 ဂၤ အါတက့ၢ်ကဲဝဲဒၣ်တရူးဘူးကလၢာ်တခီ ဒီးလၢအကျါပှၤခဲလၢာ်န့ၣ်ဒီး ပှၤ 44 ဂၤန့ၣ် ပိာ်မုၣ်ပၢ်တဂၤကျါလီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါတစဲး, တဲဝဲဒၣ်လၢသံကွၢ်သံဒိးဘၣ်ဝဲဒၣ်ပှၤလၢအဟဲစံၣ်ဃီၤသ့ၣ်တဖၣ်န့ၣ် အသုဝဲအိၣ်ဝဲဒၣ်လၢတၢ်လီၢ်ကိးဝဲဒၣ်လၢ ထၢၣ်ဆၣ် တခီတဝၢ်လိာ်သးဒီးယိၤအသဝီကိးဝဲဒၣ် ห้วยแล้ง ช่องแคบ ဖဲန့ၣ်န့ၣ်ဒီး ပထံၣ်လၢမ့ၢ်လီၤအိၣ်ဒီး casino အတၢ်လီၢ်တတီၤစဲဃဲၤ တၢ်တတီၤန့ၣ် လၢယိၤကီၢ်တပၤန့ၣ် ဒ်သိးလဲၤခီဂီၤထံတစဲးဖိလဲၣ်, တၢ်သူမွဲကျိလၢန့ၢ်တၢ်အခၢၣ်လီၤအံၤ, လၢယိၤကီၢ်တပၤန့ၣ် ပထံၣ်ပှၤတ့ထီၣ်ဃာ်တၢ်သူၣ်ထီၣ် ပှၤတ့ထီၣ်ဃာ်တၢ်ပတုာ်ကါလီၢ်မနုၤမတၤ ကကနးနးလီၤ. ပကွၢ်ဃီၤလၢန့ၣ်တပၤဒီးကဲ casino တၢ်လီၢ်မး, တၢ်မ့ၢ်တၢ်ဃီန့ၣ်ဒီး ကိးတဘၣ်ဘၣ်မ့ၢ် ကိးဝဲဒၣ်အမံၤကကလဲၣ် အိၣ်ဖဲ ห้วยแล้ง န့ၣ် ပှၤတၢၢ်လီၤ, ဖဲ เจ้าแขก အတၢ်ပၢန့ၣ်, ဒီးတဲဝဲဒၣ်ပၢၤကီၢ်ချုးန့ၢ်ဝဲဒၣ်ပှၤသ့ၣ်တဖၣ်ဝံၤဘျီန့ၣ်ဒီး ဘၣ်ဖီၣ်ဝဲဒၣ်ပှၤသ့ၣ်တဖၣ်အံၤ လဲၤဆှၢဝဲဒၣ်လၢတီမီအရူ ဒ်သိးဒီးကလိာ်ဘၢလိာ်ကွီၢ်ကဒီးဝဲဒၣ်ဆူမဲာ်ညါန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ် လၢပှၤဘၣ်မူဘၣ်ဒါတကပၤန့ၣ် အသုဝဲကဘၣ်မၤဃံးထီၣ်ဝဲဒၣ် အတၢ်ဒီသဒၢ အတၢ်ဟးဆှၣ်ထီၣ်ဆှၣ်လီၤဝဲဒၣ် တယာ်ဝဲဒၣ်န့ၣ်ဒုး ပှၤလၢကဟဲစံၣ်ဃီၤ ပျီကၠါဒ်အံၤမး လၢခီပညီ လၢတဘၣ်တၢ်သိၣ်တၢ်သီမးန့ၣ်ဒီး အနီၣ်ဂံၢ်ကအါထီၣ်ဝဲဒၣ်ဆူမဲာ်ညါရုၢ်ရုၢ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဒီးမၤတဘၣ်ဘၣ် ယဆိကမိၣ်သး မ့မ့ၢ်လၢပှၤမ့ၢ်ဟဲဃ့ဝဲနုာ်လၢအအိၣ်ဝဲဒၣ်ဖဲ မဲၣ်ကိက့ဒိၣ်န့ၣ်ဒုး ပှၤတဟ့ၣ်အခွဲးဒံးဘၣ်. အဃိသတးဒီးန့ၣ်ဒီး လၢနမ့ၢ်ဃ့လိၤလိၤန့ၣ် ပှၤတဟ့ၣ်နၤအခွဲးဘၣ်ဒုး ယဆိကမိၣ်သးလၢ အကဟဲခီဟုၣ်ကကဲန့ၣ်ဒုး ကအိၣ်ဒံးဒၣ်တၢ်ထီဘိလီၤ. လၢပှၤချုးန့ၢ်အီၤဒီးကအိၣ်တနီၤ တချုးဘၣ်ဒီးကအိၣ်တနီၤလီၤ မၤတဘၣ်ဘၣ်. အဃိသတးဒီးန့ၣ်ဒီး မ့မ့ၢ်လၢန့ၣ်တကပၤခါခါအံၤန့ၣ်ဒုး ပသ့ၣ်ညါလၢတလီၤဆီဒီး အဝဲကနဲကွဲအဒၢလၢပှၤလဲၤဆဲးတရီး အဝဲယူၤဝ့ၤဝီၤသ့ၣ်တဖၣ်ဘၣ်. ခါခါအံၤန့ၣ် မၤသးကကန့ၣ်မး ဒ်သိးဒီးတၢ်ကစီၣ်ပာ်ဖျါဝဲအသိးလၢကညီကီၢ်တကပၤသနာ်က့ အသုဝဲလဲၤလီၤလၢ တုၤလၢဖၣ်အးတုၤလၢဝ့ၢ်တကူၣ်အိၣ်ဒီဒူၣ်လံက့ၤ, ဝံၤဘျီန့ၣ်ဒီးလၢယိၤကီၢ်တကပၤတဲ ကဟဲစံၣ်ဃီၤဟုၣ်ဝဲဒၣ်ကကန့ၣ်ဒီး ကအိၣ်ဝဲဒၣ်စ့ၢ်ကီးလီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကဲထီၣ်သးလၢထံဆၢကီၢ်ဆၢ လၢဆၢကတီၢ်နၣ်ရံၣ်ခါခါအံၤန့ၣ်လီၤ. ပာ်ဖျါဒုးသ့ၣ်ညါတမူတကိးထဲအံၤလီၤ. တၢ်ဘျုး.